သုကစၢ်ယွၤအဒိၣ်နီၢ်မး, ပစံးဘျုးဘၣ်ပဖိမုၣ်ဟဲခုၣ်သီ လၢအဝဲသ့ၣ်ယဲၢ်ဂၤအခၢၣ်စး, တနံၤညါဟဲဒီးစံးထီၣ်ပတြၢၤကစၢ်ယွၤ, အဃိန့ၣ် တနံၤညါအံၤဒ်ပမ့ၢ်ကနၣ်ဝဲဒၣ် ပပုၢ်သရၣ် ဖးထီၣ်ဝဲဒၣ်လံာ်စီဆှံ ယၡါယၤအဆၢဒိၣ် 40 အဆၢဖိ 28, မ့ၢ်သုတသ့ၣ်ညါဘၣ်. ကစၢ်ယွၤလၢသုဘါအီၤန့ၣ် တၢ်တဘှံးသးနီတဘျီဘၣ်. လီၤဘှံးလီၤတီၤနီတဘျီလၢသုဂီၢ်ဘၣ်. ယံးရမံယၤ 29:13, ပှၤလၢအဃုယၤလၢသးန့ၣ် ကထံၣ်န့ၢ်ယၤလီၤ. ပှၤအတီအလိၤတမ့ၢ်ဘၣ်. ပမ့ၢ်ကွၢ်ယၡါယၤအဆၢဒိၣ် 55 အဆၢဖိ 7 န့ၣ် ပှၤတတီတလိၤဒၣ်လဲာ် မ့ၢ်ဟဲက့ၤဆူကစၢ်ယွၤအအိၣ်န့ၣ် ကစၢ်ယွၤမၤဝဲတၢ်သ့လၢအဂီၢ်ခဲလၢာ်လီၤ. အဃိန့ၣ်တနံၤညါအံၤ တၢ်လၢပှၤကညီတၢ်ကတိၤဝဲဒၣ် ခိၣ်ထံစၢ်သးနါဘူ, ခိၣ်ထံဒီးစၢ်သးနါဒီးဘူ, တၢ်ကွၢ်ဆၢၣ်မဲာ်အါထီၣ်ဒီးခိၣ်သးဃံကိၢ်လီၤ. တနံၤညါအံၤ ပဘါယွၤပစးထီၣ်စဲးခံ, အဂ့ၢ်ဒ်လဲၣ် computer အဝဲစ့ၢ်ကီး update သး, ဒီးတၢ်ဆၢကတီၢ်ကဘၣ်လီၤတဝံၤဒံးဘၣ်, ဖဲန့ၣ်အဆၢကတီၢ် ဘၣ်ဆီတလဲဝဲဒၣ် computer သ့ၣ်တဖၣ်, ဒ်အံၤစ့ၢ်ကီးန့ၣ်လီၤ. တနံၤညါအံၤ ပဝဲလၢအိၣ်လၢကစၢ်ယွၤအမဲာ်ညါ, ခိၣ်ထံစၢ်သးနါပှၢ်ဘူ, ဘၣ်ဆၣ်တနံၤညါအံၤမုၣ်ကီၤလံၢ် အဝဲဒၣ်တရ့မတၤမးဘၣ်, ခိၣ်ထံစၢ်စၢ်သးနါဘူဘူ, ပှၤလၢတနံၤညါအံၤ အမ့ၢ်ယွၤအဖိခဲလၢာ်န့ၣ်, တနံၤညါအံၤပအိၣ်ဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပတၢ်အိၣ်မူပူၤန့ၣ်လီၤ. ဘၣ်ဆၣ်တနံၤညါအံၤ တၢ်ကွၢ်ဆၢၣ်မဲာ်လၢတရ့ပှၤနီတဂၤအံၤန့ၣ်, ပှၤမၤနၢၤအီၤအိၣ်ဝဲဒၣ်တဂၤ, ဒ်လံာ်စီဆှံတဲဝဲဒၣ် လၢတနံၤညါအံၤပကမၤလိအီၤန့ၣ် မ့ၢ်ဒၣ် တၢ်တသ့တအိၣ်ဒီးယွၤန့ၣ်လီၤ. တၢ်တသ့တအိၣ်ဒီးယွၤ, ပမ့ၢ်ဂံၢ်စၢ်ဘါစၢ်ထဲလဲၣ်, ပမ့မ့ၢ်ပှၤသ့ၣ်တဖၣ်လၢ အတကြၢးဒီးကစၢ်ယွၤဘၣ်ဆၣ်, တနံၤညါအံၤကစၢ်ယွၤ သူပှၤတသ့တအိၣ်နီတဂၤဘၣ်. အရ့ဒိၣ်ဒၣ်တနံၤညါအံၤ နကမ့ၢ်ပှၤလၢအိၣ်လၢသ့တၢ်လၢာ်အစုပူၤန့ၣ်လီၤ. တၢ်နီၤဖးတၢတဘီလၢပကဟံးန့ၢ်ဒီးမၤလိ, ဒီးဒုးနၢ်ပၢၢ်လိာ်ပသးကစၢ်ယွၤအကလုၢ်ကထါ, သ့တၢ်လၢာ်ကစၢ်ယွၤ လၢပဘါအီၤအံၤန့ၣ် မ့ၢ်ကစၢ်လၢအမၤတၢ်လၢပဂီၢ်ဒ်လဲၣ်. တၢ်နီၤဖးတၢတဘီန့ၣ် မ့ၢ်ဝဲဒၣ် ဆီတလဲကွံာ်ပတၢ်စံၣ်စိၤသ့န့ၣ်လီၤ. ကျွန်တော်တို့ရဲ့သမိုင်းကို ပြုပြင်ပြောင်းလဲနိုင်သောဘုရား, တၢ်လၢတၢ်စံၣ်စိၤတဲစိၤန့ၣ် နဆီတလဲအီၤဒ်လဲၣ်မးတသ့ဘၣ်. ဘၣ်ဆၣ်တနံၤညါအံၤ နကစၢ်ယွၤလၢအတ့လီၤနၤန့ၣ် သ့ၣ်ညါနၤ, ပမ့ၢ်ကွၢ်ဝဲဒၣ် ယၡါယၤအဆၢဒိၣ် 49 အဆၢဖိ 16 န့ၣ်, ယမ့ၢ်ကစၢ်တဂၤလၢအကွဲးသုမံၤလၢယစုညါသးအလိၤလီၤ. အအံၤမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ လၢပဝဲကိးဂၤဒဲးအဂီၢ်, ဒီးတၢ်လၢဒုးဂၢၢ်ဒုးကျၢၤပဝဲသ့ၣ်တဖၣ်တခါဒုန့ၣ်, တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, လံာ်ယမိၤၡ့အဆၢဒိၣ် 21 အဆၢဖိ 15 တုၤလၢ 17 န့ၣ်, တၢ်လၢစီၤမိၤၡ့တၢ်သိၣ်တၢ်သီန့ၣ် မတၤမးဆီတလဲအီၤတသ့ဘၣ်, မ့ၢ်တၢ်ဟဲလၢကစၢ်ယွၤလီၤ. တနံၤညါအံၤ မတၤမးဆီတလဲစီၤမိၤၡ့အတၢ်သိၣ်တၢ်သီတသ့ဘၣ်, အဂ့ၢ်ဒ်လဲၣ် မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. မ့မ့ၢ်ဒ်သိးမိၤၡ့တၢ်သိၣ်တၢ်သီန့ၣ်, ပမ့ၢ်ကွၢ်ဝဲဒၣ်ဖဲ ယမိၤၡ့ 21 အဆၢဖိ 16, 17, ပိာ်ခွါတဂၤအမါမ့ၢ်အိၣ်ခံဂၤ ပိာ်ခွါတဂၤအမါမ့ၢ်အိၣ်ခံဂၤ, မ့ၢ်အဲၣ်ဝဲတဂၤ မ့ၢ်သးဟ့ဝဲတဂၤ, မ့ၢ်အဲၣ်ဝဲတဂၤအဖိမံတအိၣ်, မ့မ့ၢ်အဖိမံအိၣ်လၢအပိာ်မုၣ်, အလၢအသးဟ့ဝဲတဂၤအဖိမံအိၣ်လၢအပိာ်ခွါန့ၣ် တုၤဝၤတဂၤအံၤသံန့ၣ် ပှၤလၢအဒိးန့ၢ်တၢ်န့ၢ်သါန့ၣ် မိၤၡ့တၢ်သိၣ်တၢ်သီယၤန့ၣ် ကဘၣ်မ့ၢ်ဒၣ်အပိာ်ခွါလီၤ. အပိာ်မုၣ်ဒိးန့ၢ်တၢ်သိၣ်တၢ်သီ, အပိာ်မုၣ်ဒိးန့ၢ်တၢ်န့ၢ်သါ, အပၢ်အစုလီၢ်ခီၣ်ခိၣ်ဒ်လဲၣ်မးတသ့ဘၣ်, အအံၤမ့ၢ်တၢ်တခါလၢ ဆီတလဲသးတသ့ဘၣ်န့ၣ်လီၤ. ဘၣ်ဆၣ်တနံၤညါအံၤပတဲ, ကစၢ်ယွၤဆီတလဲပတၢ်စံၣ်စိၤတဲစိၤသ့န့ၣ်, ပမ့ၢ်ကွၢ်ဒၣ်ဖဲလွံၢ်မိၤၡ့, ပမ့ၢ်ကွၢ်ဒၣ် ဒီးယအဲၣ်ဒိးဒုးသ့ၣ်ညါပဝဲသ့ၣ်တဖၣ် လၢလံာ်စီဆှံအပူၤ ပှၤအပှ့ၤ, ပှၤအပှ့ၤ ပမ့ၢ်ကွၢ်ဒၣ်ဖဲ လံာ်စီဆှံအပူၤန့ၣ် ပကထံၣ်ဘၣ် 3 မိၤၡ့ 27:3 တုၤလၢ 7 န့ၣ် ပှၤပိာ်ခွါ 60 စုအဖီခိၣ်န့ၣ် နဘၣ်ပှ့ၤအီၤ, မ့ၢ်အဲၣ်ဒိးကဲကုၢ်မ့ၢ်ဂ့ၤ, နမ့ၢ်ဆၢတဲာ်အပှ့ၤန့ၣ် ပိာ်ခွါအပှ့ၤအိၣ်ဒၣ် 15 ဘးလီၤ. 60 အထက်, မ့မ့ၢ်ပိာ်မုၣ်ပှ့ၤအဘး 10 လီၤ. 20, 60, 20 ဒီး 60, ပှၤပိာ်ခွါအပှ့ၤအိၣ်ဒၣ် 50, ပှၤပိာ်မုၣ်အပှ့ၤအိၣ်ဒၣ် 30 န့ၣ်လီၤ. နမ့ၢ်ကွၢ်ကဒီး 5 နံၣ်တုၤလၢအနံၣ် 20, ပိာ်ခွါအပှ့ၤန့ၣ် 20, ပိာ်မုၣ်ပှ့ၤန့ၣ် 10, 1 နံၣ်တုၤလၢ 5 နံၣ်, အပိာ်ခွါအပှ့ၤ 5 ဘး, အပိာ်မုၣ်အပှ့ၤ 3 ဘး, ပမ့ၢ်တူၢ်လၢပှၤကညီတလီၤဒွး ရှက့လး ဘၣ်ဆၣ်ပယီၤလံာ်စီဆှံတူၢ်တၢ်ကး, အဃိန့ၣ်တနံၤညါအံၤန့ၣ် ပမ့ၢ်ကွၢ်လၢ လံာ်စီဆှံ ပမ့ၢ်ကွၢ်လၢတၢ်သိၣ်တၢ်သီ ပိာ်မုၣ်န့ၣ် ဒ်လဲၣ်မး အဝဲသ့ၣ်တဒိးန့ၢ်တၢ်ခွဲးတၢ်ယာ်ဒီးအပိာ်ခွါဘၣ်. န့ၢ်သါတၢ်စ့ၢ်ကီးတသ့ဘၣ်. အအံၤတၢ်မနုၤလဲၣ် သမိုင်း, အအံၤတၢ်မနုၤလဲၣ် မ့ၢ်ဝဲဒၣ်မိၤၡ့တၢ်သိၣ်တၢ်သီ, ဘၣ်ဆၣ်ပတဲတနံၤညါအံၤ ကစၢ်ယွၤလၢပဘါအီၤန့ၣ် ဆီတလဲကွံာ် တၢ်စံၣ်စိၤတဲစိၤလၢအမ့ၢ်နၤဒီးယၤ ပတၢ်စံၣ်စိၤတဲစိၤသ့န့ၣ်လီၤန့ၣ်, ပမ့ၢ်ကွၢ်ဝဲဒၣ်ဖဲလံာ်စီဆှံပူၤန့ၣ်, ပမ့ၢ်ကွၢ်ဝဲဒၣ်ဖဲလံာ်စီဆှံပူၤ ပကထံၣ်ဘၣ်ဝဲဒၣ် လၢလံာ် 2 မိၤၡ့, လံာ် 2 မိၤၡ့အပူၤန့ၣ်, အဆၢဖိ, လံာ် 2 မိၤၡ့အဆၢဒိၣ် 27 န့ၣ် ပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်လၢ စီၤစလးဖဃး ဝဲဒၣ်တဂၤ, မ့ၢ်ဝဲဒၣ်ပှၤမနၤၡ့ဖိ, မနၤၡ့စိၤဟဲလၢစီၤယိၤသးအဒူန့ၣ် အဝဲဒၣ်န့ၣ် ထီၣ်ဖိဝဲဒၣ်အဖိအိၣ်ယဲၢ်ဂၤလံ, အပိာ်ခွါတပာ်နီတဂၤ. စရီဒ်မ့ၢ်ကွၢ်ဒီးမိၤၡ့အတၢ်သိၣ်တၢ်သီ လၢပှၤလဲၤနုာ်လၢကီၢ်တၢ်စံးပာ်န့ၣ် ပှၤဒီပုၢ်ဝဲၢ်ပိာ်မုၣ်တဖၣ်အံၤအဂီၢ်န့ၣ် တၢ်န့ၢ်သါတအိၣ်ဘၣ်. ပှၤအဂၤအဟံၣ်အိၣ် အကရၢၢ်အိၣ် တၢ်န့ၢ်သါအိၣ် အဝဲသ့ၣ်န့ၢ်သါတၢ်တသ့နီတခါဘၣ်န့ၣ်လီၤ. အဝဲသ့ၣ်အမံၤ ဒီပုၢ်ဝဲၢ်ယဲၢ်ဂၤ, ပကထံၣ်ဘၣ်အမံၤဝဲဒၣ်ဒ်လဲၣ်, နီၢ်မၤလၤ, နီၢ်နိအၤ, နီၢ်ဃးကလၤ, နီၢ်မံလကၤ, ဒီးနီၢ်တံရစး, အပိာ်ခွါစိၤတပာ်နီတဂၤအရှဲလီၤ. ပှၤဒီပုၢ်ဝဲၢ်ယဲၢ်ဂၤအံၤန့ၣ် ကွၢ်ဒီးအမဲာ်, ဒီးတဲဝဲဒၣ်ဒ်အံၤ, ပပၢ်မ့ၢ်ပှၤလၢအပိာ်ဝဲဒၣ်စီၤမိၤၡ့အခံ စးထီၣ်လၢဟးထီၣ်လၢအဲၤကူပတူးလီၤ. ဘၣ်ဆၣ်တုၤပှၤန့ၢ်သါတၢ် ခီဖျိလၢပဒီပုၢ်ဝဲၢ်အပိာ်ခွါတအိၣ်အဃိန့ၣ်, ပဝဲသ့ၣ်တဖၣ်အနံၣ် 40, အနံၣ် 40 လၢပဟးထီၣ်အံၤ, တၢ်မနုၤအဘျုးအဖှိၣ်ကအိၣ်လၢပဂီၢ်လဲၣ်. အဝဲသ့ၣ်ကွၢ်ထီၣ်ဝဲဒၣ်အမဲာ်ဘျီန့ၣ် တဲဒၣ်ပကလဲၤဆူစီၤမိၤၡ့အအိၣ် ပိာ်မုၣ်ကန့ၢ်သါတၢ်, တၢ်ခွဲးတၢ်ယာ်တအိၣ်ဘၣ်. ဖဲန့ၣ်အဝဲသ့ၣ်လဲၤဝဲဒၣ်လၢစီၤမိၤၡ့အအိၣ်ဒီးလဲၤတဲဝဲဒၣ်ဒ်လဲၣ်, ပဝဲသ့ၣ်တဖၣ် ပဒီပုၢ်ဝဲၢ်အပိာ်ခွါတအိၣ်ဘၣ်. အဃိပကန့ၢ်သါတၢ်လၢ ပှၤကဟ့ၣ်လီၤပှၤလၢကီၢ်တၢ်စံးပာ်အံၤန့ၣ် မ့မ့ၢ်ဒ်သိး မိၤၡ့တၢ်သိၣ်တၢ်သီန့ၣ် နဟ့ၣ်ပှၤတၢ်လီၢ် ပဝဲသ့ၣ်တဖၣ်ပဒိးန့ၢ်အခွဲးတအိၣ်ဘၣ်. ဘၣ်ဆၣ်သံကွၢ်န့ၢ်ပှၤတၢ်လၢယွၤ, မ့ၢ်ပှၤပိာ်မုၣ်ဒိးန့ၢ်တၢ်ခွဲးတၢ်ယာ်သ့ဧါ. ယသ့ဘၣ်သူၣ်ဘၣ်သးတၢ်ဂ့ၢ်တခါအံၤလီၤ. တနံၤညါအံၤ အဝဲသ့ၣ်ယဲၢ်ဂၤဟဲပိာ်ထီၣ်ဝဲဒၣ်အခံလၢစီၤမိၤၡ့အမဲာ်ညါ, ဒီးဃ့ဝဲဒၣ်တဲဝဲဒၣ်ဒ်လဲၣ်, သံကွၢ်န့ၢ်ပှၤကစၢ်ယွၤ လၢပဝဲပိာ်မုၣ်သ့ၣ်တဖၣ်အဂီၢ် မ့ၢ်တၢ်န့ၢ်သါတအိၣ်ဝဲ. လံာ်စီဆှံ 2 မိၤၡ့ 27 အဆၢဖိ 5 န့ၣ်, ဒီးစီၤမိၤၡ့ဟဲစိာ်အဝဲသ့ၣ်အမူးဆူယွၤအမဲာ်ညါလီၤ. တၢ်အဂ့ၢ်အဓိကလၢတနံၤညါအံၤ တၢ်ဆီတလဲကွံာ်အီၤကသ့န့ၣ် ကဘၣ်တုၤလၢကစၢ်ယွၤအမဲာ်ညါန့ၣ်လီၤ. တနံၤညါအံၤ စီၤမိၤၡ့ဟဲစိာ်န့ၢ်အဝဲသ့ၣ်အတၢ်မူးတၢ်ရၢ်လၢယွၤမဲာ်ညါလီၤ. ဒ်န့ၣ်အသိးနၤဒီးယၤလၢပအိၣ်လၢထံကီၢ်တဘ့ၣ်အံၤအပူၤ, ဒီးပအိၣ်မူဘၣ်လၢမုၢ်မဆါတနံၤအံၤ, တၢ်ကွၢ်ဆၢၣ်မဲာ်တုၤဒၣ်လဲာ် ပယီၤတၢ်ကတိၤတဲ ဒုက္ခများများ လူတို့ဘောင်, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တခါဒီးတခါတဒီကထြၢထီၣ်သးဘၣ်. တၢ်ကီတၢ်ခဲအိၣ်ဒီးပှၤကိးဂၤဒဲး လၢပဟံၣ်ပူၤ, လၢတၢ်ဖံးတၢ်မၤအပူၤ, လၢတနံၤဘၣ်တနံၤတၢ်လဲၤပူၤန့ၣ်, တနံၤညါအံၤ နတၢ်ကွၢ်ဆၢၣ်မဲာ် တုၤဒၣ်လဲာ်လၢတနံၤညါအံၤ တၢ်သိၣ်တၢ်သီအယၣ်မ့ၢ်ဂ့ၤ, လၢသမိုင်းအယၣ်မ့ၢ်ဂ့ၤ, နမၤမ့ၢ်တသ့န့ၣ် တနံၤညါအံၤ ကျဲအိၣ်ဝဲဒၣ်တဘိဒံး, ဟဲစိာ်အီၤဆူယွၤအမဲာ်ညါ, ဟဲစိာ်အီၤဆူယွၤအမဲာ်ညါ. ပကထံၣ်ဘၣ်ဖဲစီၤမိၤၡ့သံကွၢ်တၢ်လၢကစၢ်ယွၤဒီး ယွၤစံးအီၤဒ်လဲၣ်. ပကထံၣ်ဘၣ်ဒ်လံာ်စီဆှံတဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, စီၤစလၤဖဃၣ်အဖိမုၣ်သ့ၣ်တဖၣ်အံၤအဂီၢ် မ့ၢ်ကစၢ်ဧၢ, နတၢ်န့ၢ်သါလၢပိာ်မုၣ်အဂီၢ်အိၣ်ဧါ. ဖဲန့ၣ်ပကထံၣ်ဘၣ်ဒီးကစၢ်ယွၤတဲအီၤဒ်လဲၣ်, နဘၣ်ဟ့ၣ်လီၤအီၤ တၢ်န့ၢ်သါလၢအဝဲသ့ၣ်ဃ့ဝဲန့ၣ်လီၤ. တနံၤညါအံၤ ပမ့ၢ်ကွၢ်လၢဃိာ်အဖီခိၣ် လၢပအိၣ်လၢလၢၢ်ဒိၣ်အခါန့ၣ်, အံၤ နေရာအမျိုးသမီး မတည့်ရ, လၢဃိာ်အဖီခိၣ်, တၢ်ဂ့ၢ်တနီၤနီၤန့ၣ် ပထံၣ်ဘၣ်ဒၣ်လၢ caste လၢအမ့ၢ်ဒၣ်တၢ်အဒုးအဆၢ ဒ်သိး India သ့ၣ်တဖၣ်န့ၣ် စနံးစမံး ဒ်သိးမဲာ်ညါ ကလၤဝါဒီးကပလံၤ တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢတၢ်လီၢ်ကိးတီၤဒဲး, လၢပမ့ၢ်အိၣ်ဘၣ်လၢတၢ်အထီခါဒ် ပြဿနာ တအိၣ်ဘၣ်. ပမ့ၢ်အိၣ်ဘၣ်ဝဲဒၣ်လၢတၢ်အဖုၣ် လၢတၢ်ကွၢ်ဆၢၣ်မဲာ်အကီအခဲအဆၢကတီၢ်ဒ်န့ၣ်, တနံၤညါအံၤ ကစၢ်ယွၤတၢ်လၢပှၤဟဲစိာ်လၢအမဲာ်ညါန့ၣ်တဲဒၣ် ဟ့ၣ်လီၤအီၤ လၢတၢ်လၢအဃ့ဝဲန့ၣ်တက့ၢ်. ဟ့ၣ်လီၤအီၤ တၢ်လၢအဃ့ဝဲတက့ၢ်. အဃိန့ၣ်တနံၤညါအံၤ ပဝဲဒီပုၢ်ဝဲၢ်သ့ၣ်တဖၣ်ဧၢ, ယံးရမံယၤ 29 ဆၢဖိ 11 အၢၣ်လီၤတၢ်ဒီးပဝဲသ့ၣ်တဖၣ်, ယအိၣ်ဒီးတၢ်ကူၣ်, ငါသည်သင်တို့အတွက် ကြံစည်သောအကြံအစည်ရှိ၏. I have plans for you. တနံၤညါအံၤ ပှၤလၢအရဲၣ်အကျဲၤန့ၢ်နၤတၢ်ကိးမုၢ်နံၤဒဲး ဒ်သိးထါစံးထီၣ်ပတြၢၤ 98 အဆၢဖိ, ထါစံးထီၣ်ပတြၢၤ 68 လၢစံးဝဲဒၣ်, မ်ပစံးထီၣ်ပတြၢၤသကိးယွၤလၢအဝံစၢၤပတၢ်ဝံတၢ်ယိး တနံၤဘၣ်တနံၤတက့ၢ်. နတၢ်ဝံတၢ်ယိးအိၣ်ကစၢ်ယွၤသ့ၣ်ညါ, အဃိဒၣ်တနံၤအံၤတဲဒဲး, ယအိၣ်ဒီးတၢ်ရဲၣ်ကျဲၤ လၢမ့ၢ်ယအိၣ်ဒီးတၢ်ကူၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး တမ့ၢ်ဘၣ်လၢတၢ်အၢဘၣ်, လၢအကတၢၢ်န့ၣ် အိၣ်ဒီးတၢ်မုၢ်လၢ်လီၤ. အဃိသရၣ်မုၣ် Joyce Meyer တဲဝဲဒၣ်ဒ်လဲၣ်, ပှၤခရံာ်ဖိန့ၣ် အကျဲကတၢၢ်တသ့ အတၢ်မုၢ်လၢ်လၢာ်တသ့ဘၣ်. အဂ့ၢ်ဒ်လဲၣ်, ကစၢ်ခရံာ် ယိၤဟၣ် 14 ဆၢဖိ 6 န့ၣ်တဲဒၣ် ယဲဒၣ်အံၤယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. အဃိမူကပဖးဒီးလံာ်စီဆှံလၢအမ့ၢ်ဝဲဒၣ် ယၡါယၤအဆၢဒိၣ် 40 ဆၢဖိ 28 န့ၣ်တဲဒၣ်လဲၣ်, ကစၢ်ယွၤလၢနဘါအီၤန့ၣ် မ့ၢ်သုတသ့ၣ်ညါဧါ, အဂံၢ်အဘါစၢ်တသ့ဘၣ်, တလီၤဘှါနီတဘျီဘၣ်. အဂ့ၢ်ဒ်လဲၣ်, မ့ၢ်ကစၢ်ယွၤတဂၤလၢ အိၣ်ဒီးတၢ်စိတၢ်ကမီၤလၢမ့ၢ်တၢ်သ့တၢ်လၢာ်ဒီးန့ၣ်လီၤ. အဃိတနံၤညါအံၤ ပမ့ၢ်ကွၢ်ဒ်သိးလံာ်စီဆှံ ယၡါယၤအဆၢဒိၣ် 55 အဆၢဖိ 6 တုၤလၢ 8 န့ၣ်, ယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်, ယကျဲထီန့ၢ်သုကျဲန့ၣ်လီၤ. ဘၣ်သ့ၣ်သ့ၣ်ပဝဲသ့ၣ်တဖၣ် တနီၤနီၤပသးကလီၤဘှါလံ. သုမ့ၢ်ကွၢ်ယၤစ့ၢ်ကီး သုကထံၣ်တၢ်အုၣ်သးအါမံၤလၢဘၣ်ဃးဒီး တနံၤညါအံၤကစၢ်ယွၤအကလုၢ်ကထါလီၤ. ပဝဲအပၢ်စူးကွံာ်သးခါန့ၣ် ယအိၣ်ဒံးဒီးအဃိးတီၤလီၤ. ယအိၣ်ဒံးဒီးအဃိးတီၤလီၤ. ဒီးပဒီပုၢ်ဝဲၢ်အိၣ်ဂၤ 10, မ်ကဲပညါဆၣ်လၤလးမုၢ်လၢအုၣ်သးအီၤဒ်တၢ်န့ၣ်ပှၤ 10, အဝဲအဖိအိၣ် 12 ဂၤ, ဝဲဒ်ပဒီပုၢ်ဝဲၢ်ဂၤ 10, စိၤဆၢကတီၢ်ဖဲန့ၣ်န့ၣ် ပှၤအဂၤ 10 ပၢ်တအိၣ် မိၢ်ကဘၣ်လုၢ်ဒုးဒိၣ်ထီၣ်ဒ်လဲၣ်. အဃိအမိၢ်န့ၣ်က့ၤတဲဝဲဒၣ်တဘျီတဘျီ, တဲဝဲဒၣ် ဖိခွါဧၢ, သးအိၣ်ဒီးတၢ်တၢ်ကူၣ်လၢနပၢ်သံလီၢ်ခံန့ၣ် နဲနအိၣ်ဃိးတီၤ ပှၤဂၤဖျိအတီၤဆံးအိၣ်ဒၣ်သၢဂၤလီၤအဃိန့ၣ်, သးဆိကမိၣ် သးကက့ၤလၢဟီၣ်ကတၢၢ်တၢ် ယမိၢ်န့ၣ်ပှၤဟီၣ်ကတၢၢ်န့ၣ်, ကက့ၤလၢဟီၣ်ကတၢၢ်, ဒီးကက့ၤကိးယၤ, ဒီးသးကက့ၤဒုးကဲယၤ စာရင်းငှား ဆိုတော့ ဒ်သိးယမိၢ်တၢ်ကူၣ်ဆိုရင် တနံၤညါအံၤ ယကကဲဒၣ်ဘၣ် ပှၤထူစံာ် လၢကမ့ၢ်ထူစံာ်ဒီးတမ့ၢ် ပှၤမၤစံာ်အ စာရင်းငှား ဆိုတော့ တနံၤညါအံၤန့ၣ် ဒီးတၢ်လၢဒုးဆူၣ်ထီၣ်က့ၤတၢ်အုၣ်သးလၢယဂီၢ်န့ၣ် မ့ၢ်ဒၣ်တီအူလီၤ. အပၢ်မံဟဲဝဲဒၣ်လၢတီအူန့ၣ် ထီဘိဒီးတဘိယူၢ်ဃီန့ၣ် အဝဲက့ၤကိးဒၣ်သ့ခိၣ်စီၤလွဲ, သ့ခိၣ်လုၢ်မုၢ်ဟဲ, ဟါ, အဝဲမ့ၢ်ကိးဒၣ်သ့ခိၣ်ကၠီၣ်ခါ, ယဲယမ့ၢ်နၢ်ဟူသ့ခိၣ်န့ၣ် ယဲယဆိကမိၣ်အိၣ်ဒီးအနၢၤ, တၢ်လၢသ့ခိၣ်န့ၣ် ယဆိကမိၣ်အိၣ်ဒီးအနၢၤ, တၢ်မၤနတထံၣ်ပူၤနီတဘျီန့ၣ်, နအိၣ်ဒၣ်လၢလၢၢ်ဒိၣ်လီၤန့ၣ်, ယဆိကမိၣ်သ့ခိၣ်န့ၣ်အိၣ်ဒီးအနၢၤ, ဘၣ်ဆၣ် ဖဲပၢ်စူၢ်ကွံာ်သးဘျီန့ၣ် ပဆိကမိၣ်တီအူဒုမး, တစိၤသးတမ့ၢ်ပဟဲကသ့ဘၣ်, တမ့ၢ်ပဟဲကတုၤဘၣ်, ဘၣ်ဆၣ်ဖဲယဖျိထီၣ်တီၤ 10 နံၣ်န့ၣ်, ယဖျိထီၣ်တီၤ 10 နံၣ်န့ၣ် သရၣ်ဒိၣ် Dixon အဝဲဒၣ်ဖဲနခါဆီၣ်တံၢ်သီတၢ်ဘါကၠိတမ့ၢ်ဒ်ဆါဘၣ်, အဃိပမၤသ့ၣ်နီၣ်ထီၣ်က့ၤခရံာ်တၢ်အိၣ်ဖှိၣ်တဖုအံၤ, ပဝဲသ့ၣ်တဖၣ်ကစၢ်ယွၤဆိၣ်ဂ့ၤပှၤဒိၣ်နီၢ်မး, မဲာ်ညါတၢ်ဘါကၠိတဖျၢၣ်အံၤန့ၣ် ပှၤဘါယွၤသ့ဒၣ်တလါမးတဘျီလီၤ. ပှၤဘၣ်ဘီဒ်သိးကိၢ်ဒီး, အဂ့ၢ်ဒ်လဲၣ် ပှၤဟဲစ့ဝံၤစ့, စ့ဝံၤစ့, ပှၤဟဲစ့တၢ်မဲာ်ချံဒီး ဟဲခွ့ဆၢခိၣ်နၢ်ဒီး ဟဲပှၤခိၣ်ပှၤနၢ်ခဲလၢာ်ဟဲစ့ဝဲဒၣ်, ဒ်သိးတၢ်ဘါယွၤကၠိအပိာ်စၢ်ပအိၣ်တသ့ဘၣ်, ပှၤဘၣ်အိၣ်ဝဲဒၣ်ဒ်သိးအမဲာ်ညါဒဲဖိတဖျၢၣ်, ဖဲန့ၣ်အခါပဖု အဝဲသ့ၣ်ဖုကျိၣ်ဒိၣ်စ့ပၢ်သ့ၣ် ပစံးဘျုးအီၤဒိၣ်မး, ပသရၣ်မုၣ်စၢ်လါမုၣ်သ့ၣ်တဖၣ် စံးဘျုးအီၤဒိၣ်မး, အဝဲသ့ၣ်ဘၣ်အိၣ်ဝဲဒၣ်ဒ်သိးဒဲဖိဒီး ပှၤမ့ၢ်ဟဲဘါယွၤန့ၣ် ဒဲဖိတဖျၢၣ်ခီၣ်သးလီၤ သုဃာ်ဘၣ်လၢ်လီၤတၢ်လဲၣ်, ပှၤတဲဒၣ်ပှၤဟဲဘါယွၤ ဘယ်နေရာမှာလဲ ဒီအဆောက်အဦးကြီး ဒီထဲမှာ ပှၤတဲတၢ်ဘါကၠိတဘူၣ်ဘၣ်, ဒီးတၢ်လၢပဘၣ်စံးဘျုးက့ၤဒ်မ့ၢ်ဒၣ် သရၣ်သရၣ်မုၣ်လၢတီၤဘျီကၠိသ့ၣ်တဖၣ်လီၤ. အဝဲသ့ၣ်တဖၣ် ခီဖျိတၢ်ကျဲးစၢးအဃိ တနံၤညါအံၤ ဖဲန့ၣ်အခါပှၤဘါဒံးယွၤတလါတဘျီလီၤ. ဒီးတၢ်ဘါကၠိန့ၣ် တအိၣ် grandstand ထဲဘၣ်, မဲာ်ညါန့ၣ်အိၣ်ဒၣ်တၢ်တဂၤန့ၣ်လီၤ. လဲၤအံၤလဲၤထီၣ်လံာ်စီဆှံကၠိမး ပှၤဘှီထီၣ်က့ၤဒၣ် platform တခါအံၤ, ဖဲန့ၣ်အခါ platform ပှၤမၤလၢသ့ၣ်ဒံးလီၤ. ဖဲန့ၣ်အခါတၢ်ဘါကၠိဖျိးတအိၣ်ဘၣ်. စ့ဒီး တၢ်တခါလၢယတသးပ့ၤနီၣ်နီတဘျီန့ၣ် ယကဟဲဘၣ်လၢတီအူဘျီ ယပျီၤမးပျီၤ, တၢ်နကဟဲဘၣ်လၢဝ့ၢ်န့ၣ် ယပျီၤမးပျီၤဘျီ ယတဲအမိၢ် ပှ့ၤန့ၢ်ယၤယကါတခိၣ်, စီၤယကါစီၤ တဘၣ်ဆိကမိၣ်ဒိၣ်တမ့ၢ်ယကါလၢပှၤမီကါဘၣ် ခီၣ်ဖံးယကါ, ခီၣ်ဖံးယကါတခိၣ်စ့ဒီး အမိၢ်နာ်က့ အီၤ အံၤနဖျိထီၣ်တီၤတဆံဒံးဘၣ်ပှ့ၤ ဖဲန့ၣ်အခါယကါန့ၣ် ပှၤဒိးန့ၢ်လီၤလၢပှၤလၢအလၤကၤအိၣ်လီၤ. အမိၢ်နာ်က့ အီၤ အံၤနဖျိထီၣ်တီၤတဆံ ယကပှ့ၤနၤ စီၤယဲယဲဒီးယကါ ယကွၢ်ယခီၣ်ဃံလၤမး, ယကွၢ်ယခီၣ်ဃံလၤမး ယကါဖိသူသူဖိတခိၣ် ဒီးဟဲဒီး ဟဲအီၤန့ၣ်အိၣ်ဒၣ်ဘၣ်ဟဲထ့သရၣ်ဒိၣ် Dixon မ့ၢ်ထီၣ်လၢကါဟီၣ်ခိၣ်ဘၣ်လူၤဖီၣ်န့ၢ်အပျိာ်, မ့ၢ်စံၣ်လီၤဒီးဘၣ်လူၤထ့န့ၢ်အပျိာ်, ဒီးမ့ၢ်တၢ်ဟးတခါခါန့ၣ် အဝဲဒၣ်ယဘၣ်ဟးလူၤဖီၣ်န့ၢ်အပျိာ်မး အပျိာ်ဆါယီၤဒ်ဆါ ဟးခီလီၤဖဲဘျီန့ၣ် အဖုသရၣ်ဒိၣ် အဖုသရၣ်ဒိၣ်တၢ်ယူးယီၣ်န့ၣ် အဝဲသးခု, အဝဲကွဲးအီၣ်ပှၤမ့ၤ, ကွဲးအီၣ်ပှၤမ့ၤဘျီန့ၣ် ပလဲၤန့ၣ် တၢ်နဲအီၣ်မ့ၤလၢဝ့ၢ်ဘဲ, ဒီးယအီၣ်မ့ၤဝံၤဒီး ယဃုက့ၤယခီၣ်ဖံး မုၢ်ကယကါတခိၣ်တဘၣ်လၢၤ ယဃုက့ၤယကါတခိၣ်တဘၣ်တမ့ၢ်ဘၣ်, ခဲမုၢ်ဆ့ၣ်မး ယကပာ်စီဆှံမး, အခဲမးယတပာ်စီဆှံဘၣ်ဒီး ယဟဲဒီးအူဖၠါဖၠါ ယတပာ်စီဆှံဘၣ်ဒံးဘၣ်. လၢခံန့ၣ် မၤကဲ ပှၤတၢ်ဖုစ့မူဟံၣ်အိၣ်လၢမံကၠံညိၣ်န့ၣ် ပှၤဃုပသ့ခီၣ်ဖံးတခိၣ်, ဃုတဘၣ်နီတဂၤ လၢခံန့ၣ် မၤကဲဆီၣ်ထီၣ်တၢ်မံ လဲၤထူဝဲဒၣ်လၢသးမယၤတခိၣ်အပျၢ်, မဲာ်ညါအဖုဟံၣ်အကပၤန့ၣ် သးမယၤအိၣ်တခိၣ်, လဲၤထံၣ်ဝဲဒၣ်လၢထွံၣ်လွံၢ်ဒု, မ့ၢ်ထးယၤဖှဲးဒီးယခီၣ်ဖံး တခီန့ၣ်ခံဒု တခီဒီးခံဒု, အံၣ်ဝဲဒၣ်ထီၣ်တဲာ်ခဲလၢာ်ခဲဆ့, တၢ်နမၤတပာ်စီဆှံ နလီခီ နလီခီန့ၣ် နမၤဘၣ်လၢပှၤမဲာ်ညါ နကက့ၤထၢထီၣ်တဲာ်ဒီးနမၤတဘၣ်, ဆိဒီး အဘျီဟဲက့ၤထီၣ်အီၣ်မ့ၤဘဲဂၤ အယၤသးမၤစီ, ဖဲဘျီန့ၣ် အဖုန့ၣ်တဲလဲၣ် လံၤခွါကိးတဂ့ၤကိးတဂ့ၤ, အဖုအဖိခွါဆှၢလီၤန့ၢ်အဖုဘိပနၢ်အိၣ်တခိၣ်, နလဲၤအီၤနလဲၤဒီးထၢကူ နလဲၤဒီးကဒံၣ်ပာ်ကၢ်ကၢ်တနၤ, နက့ၤအီၤထၢကူနမၤက့ၤဒီးဘိပနၢ်, အဃိသတးန့ၣ် ယတသးပ့ၤနီၣ်နီတဘျီဘၣ် ဒီတကးဒံးဘၣ် အိၣ်ဆိနၤဖဲန့ၣ် အီၤတၢ်မဲာ်ဆှးဒ်ထ့ဒ် ပြဿနာ ဒိၣ် ပှၤသ့ၣ်ညါစှၤဂၤလီၤ. လၢမုၢ်ဆါခီတၢ်ဘါပှၤဘါယွၤဖဲန့ၣ် သရၣ်ဒိၣ် Dixon ဘၣ်စံးဘျုးအီၤဒိၣ်မး, တဲဝဲဒၣ်ဒ်အံၤ, ယတချံစံၣ်တဲၤတဲလီၤတၢ်န့ၣ် ဒ်သိးမုၢ်ကပတဲဝဲဖိမုၣ်သးဝံၣ်တၢ်ဒီး ယအဲၣ်ဒိး introduce န့ၢ်ပှၤတဂၤမ့ၢ်ဝံၤကသးအံၤတၢ်တပူၤ ဘျီယအဲၣ်ဒိး ဖဲတခါပဃဲဃဲၤဖိလီၤ, ပခါအိၣ်ဒၣ် 23 လီၤဒီး ဖဲတခါ ဃဲၤဃဲၤဖိလီၤ ယအဲၣ်ဒိးထီၣ်ဘျီတဲ အဝဲန့ၣ်အမံၤလၢအဲၣ်လီၤလါ, သရၣ်စၢ်ကပြုၢ်အဖိခွါ အဲၣ်ဒိးထီၣ်ပသ့လံာ်စီဆှံကၠိဒီးအံၤ ဘၣ်မနုၤအဃိဘၣ်တဲဝဲဒၣ်ဒ်စါလဲၣ် တဲတဂ့ၤမးတဲလၢပှၤလီၢ်ခံဘၣ် လၢပှၤမဲာ်ညါပှၤအိၣ်ဖးဘါယွၤအါကံဖဲတခါ ပဘါယွၤပှဲၤ, တဲဒၣ်အမံၤလၢအဲၣ်လီၤလါ အဲၣ်ဒိးထီၣ်လံာ်စီဆှံကၠိ ပှၤကဆှီတအိၣ်နီတဂၤဘၣ် ဟ့ၣ်အ့ ယဲအိၣ်လၢတၢ်မဲာ်ညါတခါန့ၣ် ယမဲာ်သၣ်တန့ၢ်ဖဲန့ၣ် ယမဲာ်သၣ်ဟါမၢ်, နကိၢ်တဂၤနဆံးတကထၢ, ဒီးနပှၤမဲာ်ဆှဲးဒၣ်န့ၣ် အဲၣ်ဒိးထီၣ်ပသ့လံာ်စီဆှံကၠိ မတၤမၤဆှီတအိၣ်ဘၣ်, လီၤသးကညီၤမနုၤ, ယမဲာ်ထံပြံတၢ်ပြံညါ ယမ့ၢ်ယသးအံၤက့ၤတၢ်မလဲၣ်ဒီး ယတဲတဘၣ်လၢၤ, ဒီးယဆိကမိၣ်လၢခံမး တၢ်ပမံလၢထံၡ့ဖိစ့ယံၤန့ၣ် လၢတီအူဒုဘၣ် တၢ်တခါဒၣ်ဟဲဒၣ်မဲာ်ဆှးရၣ်ဒီး ပှၤမဲာ်ဆှးနၤလၢတၢ်မဲာ်ညါဒၣ် နမဲာ်ဆှးမးတကးဘၣ် နမဲာ်လၢအအိၣ်ထဲသိးစံယွၤန့ၣ် ဟါမၢ်စီ, တီအူဒုတဟဲလၢၤနီတဘျီဘၣ် ယက့ၤဒုးတနွံ လံာ်ပရၢဒုတဘ့ၣ် ဖိခွါအဲၣ်လီၤလါ နသးထီၣ်လံာ်စီဆှံကၠိန့ၣ် ပဝဲပိာ်မုၣ်ကရၢလၢတီအူပကဆှၢနၤဟဲ အပိာ်ခွါထီၣ်လံာ်စီဆှံကၠိဒီး ပိာ်မုၣ်ကရၢဘၣ်ဆှၢကဒီးဒီးတၢ်ဟ့ၣ်တၢ်ဆါတၢ်ပျါလီၤ. ဘၣ်ဆၣ်တၢ်လၢယအဲၣ်ဒိးတဲန့ၣ် တနံၤညါအံၤတၢ်လီၢ်တလီၢ်လၢယဆိကမိၣ်တမ့ၢ်ယကဟဲဘူးနီတဘျီလၢၤဘၣ်. တၢ်လီၢ်တလီၢ်လၢယယံၤကါခိၣ်အပျံၤတဲာ်, တၢ်လီၢ်တလီၢ်လၢယမဲာ်ထံမဲာ်နိဘၣ်ပြံဒီးယမဲာ်ဟါမၢ်အလီၢ်န့ၣ်, တၢ်လီၢ်တလီၢ်အံၤခဲကဲထီၣ်က့ၤ ယဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, ဒီးတဲက့ၤယွၤအတၢ်မၤဒီးတၢ်အုၣ်သးတခါမ့ၢ်, ယဆိကမိၣ်တုၤခဲအံၤ ယဆိကမိၣ်တလၢာ်ဘၣ်. ယဟဲအိၣ်ဖဲအံၤ လၢယတဆိကမိၣ်နီတဘျီန့ၣ် တုၤခဲအံၤနၢ်ကွၢ် ကစၢ်ယွၤပာ်ထီၣ်ထီပှၤ, အဝဲဒၣ်ဟ့ၣ်အါထီၣ်ပှၤမူဒါအဃိ တနံၤညါအံၤပမၤဘၣ်ကစၢ်ယွၤအတၢ်ဖံးတၢ်မၤဒီးပခိၣ်ပနၢ်သ့ၣ်တဖၣ်မ့ၢ် မုာ်မးမုာ်အဂ့ၢ်ဒ်လဲၣ်. ကစၢ်ယွၤအတၢ်တိာ်ပနၢ်တပၢၢ်ဘၣ်. အဃိတနံၤညါအံၤပဝဲသ့ၣ်တဖၣ် ကစၢ်ယွၤလၢအဆီတလဲပတၢ်စံၣ်စိၤတဲစိၤန့ၣ် မ့ၢ်ကစၢ်ယွၤတဂၤလၢနကအိၣ်လၢအမဲာ်ညါ ဒ်သိးစီၤမိၤၡ့အဝဲဒၣ်ဟဲစံးဝဲဒၣ်, ပှၤဒီပုၢ်ဝဲၢ်မုၢ်ယဲၢ်ဂၤအံၤ အတၢ်ကီတၢ်ခဲဒီးကစၢ်ယွၤတဲဟ့ၣ်လီၤအီၤ လၢအဝဲသ့ၣ်ဃ့တၢ်, လၢလံာ်စီဆှံပူၤန့ၣ် ပှၤပိာ်မုၣ်စးဒိးန့ၢ်တၢ်ခွဲးတၢ်ယာ် စးထီၣ်အသးဖဲအံၤလၢစီၤမိၤၡ့ အတၢ်သိၣ်တၢ်သီ ခီဖျိလၢပိာ်မုၣ်ယဲၢ်ဂၤအံၤ အဂ့ၢ်တုၤလၢကစၢ်ယွၤအမဲာ်ညါအဃိန့ၣ်လီၤ. နဂ့ၢ်တုၤလၢကစၢ်ယွၤအမဲာ်ညါလံဧါ. နဟံၣ်ဖိဃီဖိဂ့ၢ်တုၤလၢကစၢ်ယွၤအမဲာ်ညါလံဧါ. မ့ၢ်တုၤတနံၤညါအံၤမ့ၢ်ဒၣ် ယွၤလၢကဆီတလဲကွံာ်တၢ်ခဲလၢာ်, တမ့ၢ်ထဲနတၢ်အိၣ်မူဘၣ်, တၢ်အိၣ်မူဒီတစိၤန့ၣ် အဝဲဒၣ် ဆီတလဲကွံာ်နၤ တၢ်ဒဲးဘးအဖိဆူယွၤအဖိ လၢနကန့ၢ်သါဃုာ်တၢ်ဒီးအီၤ ဒီးကက့ၤအိၣ်ဘၣ်ဒီးအီၤန့ၣ်လီၤ. တၢ်နီၤဖးခံထံၣ်တထံၣ် လၢအစံးဝဲဒၣ်, တၢ်တသ့တအိၣ်ဒီးယွၤန့ၣ် ကစၢ်ယွၤလၢအမ့ၢ်ပကစၢ်န့ၣ် မ့ၢ်ကစၢ်ဒ်လဲၣ်န့ၣ်, ယွၤလၢမၤတီအတၢ်အၢၣ်လီၤနၤဧၢ, ကဒံတံာ်သောဘုရား, ကဒံတံာ်သောဘုရား. တနံၤညါအံၤ ပမ့ၢ်ကွၢ်လၢလံာ်ယဲၢ်မိၤၡ့အဆၢဒိၣ် 5 အဆၢဖိ 23 န့ၣ်, ကစၢ်ယွၤအၢၣ်လီၤတၢ်ထဲမိၢ်ပၢ်လၢပျၢၤသ့ၣ်တဖၣ်တမ့ၢ်ဘၣ်. တနံၤညါအံၤအၢၣ်လီၤတၢ်ဒီးပှၤအမူခဲလၢာ်န့ၣ်လီၤ. အဃိကစၢ်ယွၤအတၢ်အၢၣ်လီၤန့ၣ် မ့ၢ်ဝဲဒၣ်လၢနဂီၢ်, မ့ၢ်ဝဲဒၣ်လၢယဂီၢ်, မ့ၢ်ဝဲဒၣ်လၢပှၤခဲလၢာ်အဂီၢ်န့ၣ်လီၤ. အဃိတနံၤညါအံၤတၢ်လၢယသ့ၣ်ညါလီၤတံၢ်လီၤဆဲးတခါန့ၣ်, ယသ့ၣ်ညါလီၤ, ပှၤလၢကစၢ်ယွၤမူလၢအပူၤန့ၣ် ပှၤတဂၤအံၤမူလၢကစၢ်ယွၤအဂီၢ်လီၤ. ယတဲ, ဒီးယတဲတဘျီဘျီ, ယအိၣ်အပီၣ် 200 လံ, လၢကစၢ်ယွၤတၢ်ဖံးတၢ်မၤပူၤ ယအဲၣ်ဒိးအိၣ်ဖှံဖှံညီညီ, ယအဲၣ်ဒိးအိၣ်ဝဲဒၣ် ဖျဲးဖျဲးလၢ်လၢ်, ယကဘၣ်ဃံဃံလၤလၤ, လၢပှၤမၤတၢ်သးခုကစီၣ်အကျါလီၤ. ယစးထီၣ်ဆှီယဝ့ၢ်, တၢ်နဆှီနဝ့ၢ်န့ၣ် အီၣ်မ့ၤဟါခီတုၤဒၣ်ဟါခီ 3 နၣ်ရံၣ်ဒဲး, ကၢ်န့ၣ်ပာ်တီၢ်မ့ၢ်ဘၣ်, ဒီးမုၢ်နၤခီနဖးလံာ်တုၤ 1 နၣ်ရံၣ်တဘျီ ယက့ၤထီၣ်ဃီန့ၣ် ယဒုးကနီၣ်ဘၣ်ယၤသး, ဘၣ်ဆၣ်ပတၢ်တိာ်အိၣ်မး, တနံၤညါအံၤတုၤနပာ်လီၤနသးလၢနကဆှီနဝ့ၢ်လံန့ၣ်, တၢ်လၢနမၤထွဲအီၤဝံၤလံန့ၣ်, တၢ်လၢနထံၣ်ဘၣ် အက့အက့ဆံးကွၢ်ယသး ယအိၣ်တ့ၢ် 180 လီၤ, တလါအတီၢ်ပူၤန့ၣ်, ဆိတၢ်လၢယအဲၣ်ဒိးတဲ, နမ့ၢ်မၤတၢ်ဆီတလဲမၤအသးလီၤ. အအံၤပှၤကညီကျဲးစၢးဒီးအဝ့ၢ်မ့ၢ်လီၤဝဲဒၣ်ဒီး တနံၤညါအံၤပဝဲသ့ၣ်တဖၣ် ပဆံးလီၤမ့ၢ်သ့န့ၣ်, တနံၤညါအံၤကစၢ်ယွၤလၢမးသဲအဆၢဒိၣ် 5 အဆၢဖိ 18 ပာ်ဖျါဝဲဒၣ်ဒ်လဲၣ်, မူခိၣ်ဒီးဟီၣ်ခိၣ်ကဒံကွံာ်ဝဲဒၣ်, မ့မ့ၢ်ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢပှဲၤဘၣ်ဒီးတဟးဂီၤဘၣ်. ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 18, ကစၢ်ယွၤတမၤကဒံကဒါတၢ်အၢၣ်လီၤနီတဘျီဘၣ် ပှၤလၢအမုၢ်လၢ်တၢ်လၢအီၤ, ဒီးပှၤလၢအအိၣ်လၢအမဲာ်ညါန့ၣ်လီၤ. တနံၤညါအံၤနအိၣ်ဒီးကစၢ်ယွၤ လၢအတၢ်အၢၣ်လီၤတီဝဲဒၣ်ထီဘိ လၢပှၤကိးဂၤဒဲးအဂီၢ်န့ၣ်, တနံၤညါအံၤပာ်သူၣ်ပာ်သးအဂ့ၢ်ဒ်လဲၣ်, ကစၢ်ယွၤမ့ၢ်ကစၢ်ယွၤတဂၤလၢ ဒ်အတဲတၢ်အသိးမၤ, ဒ်အမၤတၢ်အသိး အဝဲဒၣ်တဲဝဲဒၣ်စ့ၢ်ကီးပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ယွၤအတၢ်အၢၣ်လီၤတီလၢလံာ်စီဆှံအပူၤန့ၣ်, လံာ် 2 စီၤပၤအဆၢဒိၣ် 4 န့ၣ်, ပကထံၣ်ဘၣ်တၢ်ဂ့ၢ်တခါလၢပဟံးန့ၢ်အီၤတၢ်မၤလိသ့ဒီး ပဟံးန့ၢ်အီၤတၢ်မၤလိမုာ်န့ၣ်မ့ၢ်ဝဲဒၣ် မုၣ်ကမဲတဂၤလၢအဝၤသံသဒၣ်အီၤလီၤ. မုၣ်ကမဲတဂၤအံၤန့ၣ် အဝဲဒၣ်အဝၤသံသဒၣ်အီၤ ဘၣ်ဆၣ်ဖဲအလဲၤဝဲဒၣ်လၢဝံအအိၣ်န့ၣ် တၢ်လီၤဆီတခါန့ၣ် တဲဝဲဒၣ် နခ့နပှၤမ့ၢ်ပှၤလၢအအဲၣ်ယွၤကွံယွၤဒိၣ်နီၢ်မးလၢအအိၣ်မူအခါလီၤ. ကတိၤဒိ အဆၢဒိၣ် 20 အဆၢဖိ 7 တဲလဲၣ်, ပှၤအတီအလိၤလဲၤတၢ်လၢတၢ်မ့ၢ်တၢ်တီဒီးအဖိအလံၤသ့ၣ်တဖၣ်ဘၣ်ဆိၣ်ဂ့ၤထွဲအခံန့ၣ်လီၤ. တနံၤညါအံၤအပၢ်တအိၣ်လၢၤဘၣ်. အမိၢ်အိၣ်တ့ၢ်, တၢ်မနုၤမးတအိၣ်ဆိးအရှဲ အိၣ်ဒီးအဖိခွါခံဂၤ, ဖဲန့ၣ်န့ၣ် တၢ်မၤသးလၢတၢ်မနုၤလဲၣ်, တဲဝဲဒၣ်အဝၤဒ်မ့ၢ်ပှၤလၢအပျံၤယွၤအဃိ တနံၤညါအံၤ ပှၤလၢအပျံၤယွၤန့ၣ် ကစၢ်ယွၤကတဲာ်ကတီၤန့ၢ်ဟံၣ်ဖိဃီဖိ ယွၤအတၢ်အၢၣ်လီၤတီန့ၣ်လီၤ. ဆိအဝဲအိၣ်တ့ၢ်မုၣ်ကမဲတဂၤ, တၢ်သန့ၤလီၤတအိၣ်နီတဂၤ ဖိခွါခံဂၤ, ဘၣ်ဆၣ်အဝၤန့ၣ် တချုးလၢအသံခါ လဲၤဟံးလိာ်ဘၣ်ပှၤအတိၢ်ကမ့ၢ်ဆါသၢ လဲၤဟံးလိာ်ဘၣ်ပှၤအတိၢ်န့ၣ် ခ့ပှၤကဟဲဟံးက့ၤအတိၢ်န့ၣ် ပိာ်မုၣ်တဂၤက့ၤစံး တၢ်မနုၤမးတအိၣ်ဘၣ်. ပှၤကက့ၤစိာ်အဖိခွါလီၤ. ဆိဒီးအါကိးစံးအအိၣ်ဖိခွါခံဂၤ ပှၤကက့ၤစိာ်မၢကဲကုၢ်အီၤလီၤ. ဆိဒီး တနံၤညါအံၤ ပမိၢ်တဂၤအံၤတုၤဝဲတပှဲၤပူၤ, မ့ၢ်တဂၤမိၢ်တဂၤအံၤ တၢ်ကီတၢ်ခဲဒိၣ်နီၢ်မးထဲန့ၣ်န့ၣ် အဝဲလဲၤဃ့ၢ်ဝဲဒၣ်ဆူ ယွၤအဝံအိၣ်လၢဝံအလံၤၡါအိၣ်ဒီးစံးဝဲဒၣ်, မၤစၢၤယၤ, ယဝၤသံလံ. ယဖိခံဂၤစ့ၢ်ကီး ပှၤကဟဲသ့လၢအကၠိဝ့လီၤ. အဃိန့ၣ် ယကဟ့ၣ်စံးတၢ်မနုၤမးတအိၣ် ဒီးတၢ်မနုၤမးတအိၣ် ကမ့ၢ်စ့ၢ်ကီး ဝံသူကွၢ်အီၤတၢ်မနုၤအိၣ်လၢနဟံၣ်ပူၤလဲၣ်. ပမ့ၢ်ကွၢ်လၢဖုမ့ၢ်စံးတဲဒၣ် အိၣ်အသိတပလီ, ဘၣ်ဆၣ်နမ့ၢ်ကွၢ်လၢခ့ခါကျိာ် original text န့ၣ် အိၣ်ဝဲဒၣ် သံလွင်ဆီထည့်ထားသော ဘူးငယ်တစ်ဘူး, ကမ့ၢ်အူစံၣ်သၢ ဒ်သိးပစိၤခ့စိၤ အိၣ်ဒၣ်ဘူးဖိအူစံၣ်တဘူးလီၤ. လံာ်စီဆှံတတဲအူစံၣ်ဘူးဘၣ်န့ၣ် ဘၣ်ဆၣ်တဲဒၣ် တၢ်ပှၤပၢနုာ်ဃာ်ဝဲဒၣ် သံလွင်ဆီ သ့ၣ်စါယံာ်အသိ ပလီဖိတဖျၢၣ် လၢပိာ်မုၣ်တဂၤအံၤန့ၢ်သါန့ၣ်အိၣ်လီၤအန့ၣ်တခါလီၤ. ဆိတနံၤညါအံၤ တၢ်မနုၤမးတအိၣ်လၢအဆၢကတီၢ်, တၢ်မနုၤမးနမၤတသ့လၢအဆၢကတီၢ်န့ၣ် သ့ၣ်ညါ, မဖြစ်နိုင်ခြင်းထဲက မဖြစ်နိုင်သောအရာကို ဖြစ်အောင်လုပ်ပေးသောဘုရား သးပ့ၤနီၣ်တဂ့ၤ. တၢ်လၢတသ့ဘၣ် တၢ်လၢတကဲထီၣ်ဘၣ်နီတဘျီလၢနဆိကမိၣ်န့ၣ် ယွၤလၢအဒုးကဲထီၣ်တၢ်န့ၣ် မ့ၢ်ကစၢ်တဂၤလၢအတၢ်အၢၣ်လီၤတီဝဲဒၣ်န့ၣ်လီၤ. ဖဲန့ၣ်ဝံသံကွၢ်အီၤ, ဟံၣ်, ဒီးနတၢ်အိၣ်လီၤ အိၣ်စံၣ်ဘူးသးသးလီၤဒီး ပဆိၣ်ဂ့ၤနၤကသ့ဧါ, ဆံးဆံးဖိ ကဲ, လဲၤလၢတၢ်ကပိာ်ကပၤဒီးကွၢ်လၢနဒိးလဲဝဲဒၣ် သိအကိသ့ၣ်တဖၣ် မ့ၢ်တဟဲက့ၤစိာ်, ကဲဖိခွါသ့ၣ်လဲၤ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 ဒီးဟဲက့ၤစိာ်ဝဲဒၣ် လီၤဆီဒ်လီၤဆီနီၤ, ဝံတမၢဟးဃ့ပှၤသိပလီဘူး, ဟးဃ့ဒၣ်သိအကိလီၤ. တနံၤညါအံၤကစၢ်ယွၤမၤတၢ်သမၢ်သမၢ်ကၢ်ဒိၣ်မး, တနံၤညါအံၤတတဲဝဲဒၣ်တၢ်လၢပှၤဟ့ၣ်တသ့ဘၣ်, ဃ့ဒၣ်ယံာ်သးဘူးလီၤ ပမ့ၢ်တဲလၢပကျိာ်က့ၤန့ၣ် ကဃ့ဒၣ်ဘူးအလိၣ်လီၤ. ဘၣ်ဆၣ်တနံၤညါအံၤတၢ်လၢဘူးအလိၣ်, လူလဲအလိၣ်, ပေးစရာကိုမရှိ, ဒီးတနံၤညါအံၤပှၤတဂၤအံၤ ကစၢ်ယွၤမၤတီတၢ်အံၤလီၤလဲၣ်. ကဲဝံတဲ ကဲက့ၤနုာ်သုဒီဖိဒီဖိပၢ်သၢဂၤန့ၣ် ဒီးပိာ်မုၣ်သၢဂၤန့ၣ် ဟဲက့ၤနုာ် အိးထီၣ်ဘူးသ့ၣ်တဖၣ်အံၤအခိၣ်ခဲလၢာ်ခဲဆ့ ယကဘါထုကဖၣ်, မူကသုသိကိလၢအမ့ၢ်သံလွံၢ်စံအပလီဆံးဆံးဖိန့ၣ် လူလီၤ. တၢ်အိၣ်ဒၣ်ပလီတၢ်မနုၤမးတအိၣ်, ဘၣ်ဆၣ်တနံၤညါအံၤကစၢ်ယွၤ လၢအမ့ၢ်ပှၤအတီအလိၤအဖိတဒူၣ်အံၤအဂီၢ်န့ၣ်, လံာ်စီဆှံတဲဒၣ် ပလီဆံးဆံးဖိဆူကိဖးဒိၣ်သ့ၣ်တဖၣ်အံၤအပူၤဒၣ်လဲာ်န့ၣ်, ကစၢ်ယွၤမၤပှဲၤန့ၢ်အီၤခဲလၢာ်တုၤဒၣ်လဲာ် ဘၣ်တဲဘၣ်လံဘၣ်လံ, ပှဲၤလၢာ်လံအလီၢ်ဟိတအိၣ်လၢၤဘၣ်. ယိၤဟၣ် 1:16, ဘုရားသခင်သည် ကောင်းကြီးအပေါ် ကောင်းကြီး ထပ်ဆင့်ပေးသောဘုရား, ယွၤဒီကထၢတၢ်ဆိၣ်ဂ့ၤဆူတၢ်ဆိၣ်ဂ့ၤအဖီခိၣ်န့ၣ်လီၤ. ဖဲစီၤဒၤဝံးမၤကမၣ်ဝဲဒၣ် စီၤနီၢ်ဘၤသၡ့ဘၤ ပကထံၣ်ဘၣ်ဝံနၤသၣ်ဟဲတဲဒၣ်, ဘၣ်မနုၤအဃိနလဲၤမၤကမၣ်ပှၤမါလဲၣ်. ယဟ့ၣ်တ့ၢ်လံနၤတၢ်လံ, ယကဟ့ၣ်ဒံးနၤဒံး, နမ့ၢ်သးလီ ယကတၢ်ဟ့ၣ်ဒံးခံဆးဒံး. မူက ကောင်းကြီးကို ထပ်ဆင့်ပေးတယ်, ကောင်းကြီးကို နှစ်ဆ ပြင်ဆင်ပေးသောဘုရား. ပမ့ၢ်ကွၢ် 1 မိၤၡ့အပူၤန့ၣ် စီၤအံၤစဲးဖှံတၢ်, တၢ်သၣ်ဝံၤလီၤဒိဆၢကတီၢ် စီၤအံၤစဲးသးကလဲၤလၢဖလ့ၡသးအကီၢ် ဖဲန့ၣ်ကစၢ်တဲလဲၤတဂ့ၤဖှံတၢ် လၢတၢ်သၣ်ဝံၤလီၤဒိကီၢ်, ဖှံတၢ်တဲဒၣ်, ဒီးစီၤအံၤစဲးဖှံတၢ်ဒီးယွၤဆိၣ်ဂ့ၤ အတၢ်သၣ်အဆး 100 န့ၣ်လီၤ. တနံၤညါအံၤတၢ်လၢနမၤတသ့လၢာ်ဆၢလၢာ်စု, စုကတၢၢ်ခီၣ်ကတၢၢ်, ဆိကမိၣ်တၢ်မနုၤမးတအိၣ်လၢၤဘၣ်န့ၣ် သ့ၣ်ညါယွၤလၢအကလုၢ်တီတဂၤအံၤ မၤတီဝဲဒၣ်အကလုၢ်လီၤပှၤကိးဂၤဒဲးလီၤ. အဃိသ့ၣ်နီၣ်သရၣ်ဒိၣ်တဂၤ, အဝဲမၤတၢ်သးခုကစီၣ်လၢ ပပှၤကညီအကျါကီၢ်သူလ့ၤ, အဝဲဒၣ်တဲဝဲဒၣ် နအိၣ်လၢကစၢၢ်ခိၣ်န့ၣ် တဘျီဘျီဃုသးတအိၣ်ဘၣ်မ့ၢ်စဲဃဲ, ပဝဲန့ၣ်ပသးဒိၣ်လီၤပသး တဘျီနမ့ၢ်လဲၤတံၢ်လၢအဝဲသ့ၣ် နအီၣ်မ့ၤခါဘဲပသ့, နလဲၤတံၢ်လၢကစၢၢ်ခိၣ် နအီၣ်မ့ၤဘဲဒ်လဲၣ်တဲတဘၣ် အိၣ်ဒၣ်တၢ်ထံဖိတခါဒီးတၢ်တိာ်ဖိတခါဒီးန့ၣ်, နအီၣ်ပသ့မ့ၢ်ကိးအီၣ်နၤလၢဝဲဃီ 6 နၣ်ရံၣ်ဒီးအီၣ်ဘဲ, ဆိဒီးအဝဲသ့ၣ်အိၣ်လီၤမ့ၤလီၤ နလဲၤတုၤနအီၣ်မ့ၤဘဲမ့ၢ်စဲဃဲ, သးဃုသးအိၣ်သ့ၣ်လွံၢ်ဘ့ၣ်လီၤ. သရၣ်ဒိၣ်တဂၤန့ၣ် အဖိန့ၣ်အိၣ်ဒံးယဲၢ်ဂၤဒံး ဒီဖိမုၣ်ဒီဖိပၢ်ခဲလၢာ်နွံဂၤ, အဃုသးအိၣ်ဒံးလွံၢ်ဘ့ၣ်, မ့မ့ၢ်အဝဲသ့ၣ်ဒီဖိမိၢ်ဂီၤစံးပ့ၤ ဖဲအဝဲသ့ၣ်တဖၣ်ဆိကမိၣ်ဝဲကဘၣ်မၤဒ်လဲၣ် ခဲမုၢ်ဆ့ၣ်ဂီၤခီန့ၣ် missionary သရၣ်လၢအစိာ်တၢ်သးခုကစီၣ်လၢကစၢၢ်ခိၣ်ဟဲက့ၤဆိၣ်လၢဟံၣ်နွံဂၤ, ကဲ, ခုနစ်နှစ်လီ ဆယ့်လေး, ဖဲန့ၣ်န့ၣ် အဝဲသ့ၣ်ဟဲက့ၤဘျီသရၣ်သမါဧၢ, နဒိးမ့ၢ်ကဂ့ၤဧါ, လံနဟံၣ်ဖိဃီဖိဒီးအဆံးတပျ့ၤန့ၣ် နသးမၤဒ်လဲၣ်. ကဲ, ကစၢ်ယွၤဧၢ, နတဲပှၤလၢအမၤနတၢ်မၤနသးဆိၣ်ဂ့ၤအီၤဆိ အက့အိၣ်လီၤလွံၢ်ဘ့ၣ်ဒီးပှၤ 14 ဂၤအံၤ, နကဘၣ်ဂုာ်အီၤအဖျၢၣ်မးအဆံးကပျ့ၤ, ဖဲန့ၣ်န့ၣ် သးတဲသးမၤ, ကစၢ်ယွၤဒ်မၤတၢ်သ့လီၤ. နခးဃ့လၢတၢ်အိၣ်ဖှိၣ်ဖိဟံၣ်လၢအဃုသးဒိၣ်မး, ဖဲန့ၣ်န့ၣ် ကိးဘျီဒဲး သးဖီၣ်မ့ၢ်သးတဘါယွၤနီတဘျီမ့ၢ်စဲဃဲ ယမၤဒံးတၢ်မၤလိလၢသရၣ်ဒိၣ်အအိၣ်, ဝဲပအိၣ်တၢ်အိၣ်ပသးပ့ၤနီၣ်စံးဘျုးယွၤဒံး, ပအိၣ်တၢ်အိၣ်ပသးပ့ၤနီၣ်စံးဘျုးယွၤဒံး, အက့ဃုသးလွံၢ်ဘ့ၣ်ဒီးပှၤ 14 ဂၤန့ၣ်တဲ, တချုးဖီမ့ၢ်ဘါထုကဖၣ်နီၤ ကစၢ်ယွၤဧၢ, နမၤသ့လီၤ. ပဃုသးအိၣ်ဒၣ်လွံၢ်ဘ့ၣ်လီၤ. အက့ပကဒီအီၣ်ဆိသရၣ်သရၣ်မုၣ်သ့ၣ်တဖၣ်နွံဂၤဒၣ်လဲာ် သးကွၢ်လၢပှၤအကျါန့ၣ် ပှၤတနီၤနီၤအီၣ်နီၣ်စံဖုတဘ့ၣ်လၢအလၢာ်အိၣ်တဂၤခံဂၤ, ဆိုတော့ အခြေအနေတဂ့ၤဘၣ်. နာ်က့ပှၤကညီန့ၣ် အခြေအနေတဂ့ၤသ့, ကစၢ်ယွၤန့ၣ် အခြေအနေဂ့ၤထီဘိလီၤ. နၢ်ဟူဆၢဒိၣ် 1 အဆၢဖိ 7 တဲလဲၣ်, ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါပှၤလၢအသန့ၤသးလၢအီၤလီၤ. အဃိသတးန့ၣ် မ့ၢ်ကွၢ်ထါစံးထီၣ်ပတြၢၤ 46 အဆၢဖိ 10 တဲ, အိၣ်ဃိကလာ်, သ့ၣ်ညါလၢယမ့ၢ်ယွၤ, ပျဲကီယမၤတၢ်တဘျီဘျီ, သုမၤလီၤတၢ်ခဲလၢာ် ယတမၤဘၣ်တၢ်နီတမံၤ, ဒုးမၤကီယၤတၢ်တဘျီတဘျီ. ဆိုတော့န့ၣ် အဝဲသ့ၣ်ဘါထုကဖၣ်သ့စံးမ့ၢ်, အဃိက့ပမ့ၢ်ဖီၣ်မ့ၢ်ဘါသ့စံးမ့ၢ် ဘါထုကဖၣ်, ကစၢ်ယွၤကမၤတၢ်လီၤလး. အဃိန့ၣ် အဝဲသ့ၣ်ဖီၣ်ထီၣ်ဝံၤဘျီန့ၣ် အဖိယဲၢ်ဂၤန့ၣ် က့ၤပၢနုာ်လၢဒၢးပူၤ တၢ်နသ့ၣ်ညါ ပှၤတမှံၤမံဟဲန့ၣ် ပှၤကဘၣ်ပၢ ဃုသးန့ၣ်အိၣ်ဒၣ်လွံၢ်ဘ့ၣ်လီၤန့ၣ် ကဲဖိသ့ၣ် အိၣ်လၢဒၢးပူၤ ပကဒီသရၣ်မ့ၢ် သရၣ်သ့ၣ်တဖၣ်အီၤ, သးတဲသးမၤခွဲးလီၤစ့ၢ်ကီး, သရၣ်သ့ၣ်တဖၣ်အံၤ ဆ့ၣ်နီၤဒီးအီၣ်သ့မ့ၢ်န့ၣ် သးကွၢ်န့ၣ် အီၣ်ပသ့မ့ၢ်ထံအပိာ်စၢ်ဘီ, သးဃုသးလွံၢ်ဘ့ၣ်လီၤဒ် တမ့ၢ်နဃုသပၢၤတၢ်ကဘၣ်, နတၢ်တဂၤမ့ၢ်အိၣ်လီၤတအီၣ်သပၢၤတခါလီၤ, အီၣ်မ့ၢ်အါယၤပါယၤ ဘၣ်ဆၣ်သးက့ၤကွၢ်သးမ့ၢ်သပၢၤန့ၣ် လီၤဒၣ်တခီလီၤ. အီၤ သးဟံၣ်ဖိဃီဖိအီၣ်လၢလၢလီၢ်လီၢ်ဒံး. အဃိတနံၤညါအံၤန့ၣ် သပၢၤဖိတဖျၢၣ်ပူၤ ကစၢ်ယွၤနီၤဖးန့ၢ်ခံခီသ့စ့ၢ်ကီးန့ၣ်လီၤ. အဃိန့ၣ်တနံၤအံၤ ပှၤလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဧၢ, တနံၤညါအံၤ ကစၢ်ယွၤအကလုၢ်ကထါလၢအတီန့ၣ် အိၣ်လၢလံာ်စီဆှံပူၤန့ၣ် ကမၣ် တမ့ၢ်အိၣ်လၢနပူၤ, အန့ၣ်မး နကမ့ၢ်ပှၤလၢဂဲၤဆၢထၢၣ်လၢကစၢ်ယွၤတၢ်မ့ၢ်တၢ်တီန့ၣ် တမ့ၢ်ဧါ. တနံၤညါအံၤ ဝဲပဒုးအိၣ်လီၤလံာ်စီဆှံလၢလံာ်စီဆှံပူၤ, ပဒုးအိၣ်လီၤကစၢ်အကလုၢ်ကထါလၢကစၢ်အကလုၢ်ကထါအပူၤလီၤ. တၢ်မနုၤမးတမၤအသးဘၣ်. တနံၤညါအံၤ ကစၢ်ယွၤအဲၣ်ဒိးမၤတၢ် ခီဖျိလၢပဝဲသ့ၣ်တဖၣ်အံၤန့ၣ်လီၤ. အန့ၣ်မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးက့ၤ ဒီးဆိကမိၣ်က့ၤအီၤလၢပတၢ်အိၣ်မူပူၤန့ၣ်လီၤ. စီၤပ့းတရူး တၢ်လီၤဟိအိၣ်ဝဲဒၣ်လၢအချံပူၤ လဲၤမၤညၣ်ဒီတနၤတန့ၢ်ဘၣ်. တမ့ၢ်တမၤဘၣ်နီၤမၤ, ဘၣ်ဆၣ်ညၣ်တန့ၢ်ဘၣ်. ကစၢ်ခရံာ်ဟဲဝဲဒၣ်လၢအအိၣ်လီၤ တမ့ၢ်ကိးဝဲဘၣ်. ကစၢ်ခရံာ်ဟဲတဲဝဲဒၣ် စီၤပ့းတရူး ယနုာ်လီၤလၢနတၢ်လီၤဟိပူၤသ့ဧါ. တနံၤညါအံၤ နတၢ်လီၤဟိကအိၣ်မးဧၢ, လၢနတၢ်ဖံးတၢ်မၤပူၤ, လၢနဟံၣ်နဃီပူၤ, လၢနဒူၣ်ဖိထၢဖိပူၤ, လၢနတၢ်အိၣ်ဖှိၣ်ပူၤ, လၢနထံကီၢ်ပူၤ, ပျဲကစၢ်ယွၤနုာ်လီၤ. ကစၢ်ယွၤနုာ်လီၤတဲဒၣ် သုးနကဘီစုထံယိာ် စဲလီၤကဒီးနစၢ်. စီၤပ့းတရူးတဲလဲၣ် ကစၢ်ဧၢ, အိၣ်တ့ၢ်ဒၣ်နကလုၢ်လီၤ. မ့ၢ်ယဂံၢ်ယဘါ ဒီးယတၢ်ကူၣ်ဘၣ်ကူၣ်သ့တအိၣ်လၢၤဘၣ်. ပကထံၣ်ဘၣ်ဒၣ် ကစၢ်ယွၤဆိၣ်ဂ့ၤအီၤ ဘူးတ့ၢ်မးလၢစှၤကညး, ဘူးတ့ၢ်မးလၢချံခံဘ့ၣ်ကလီၤဘျၢလီၤ. အဃိသတးန့ၣ် ပမ့ၢ်ကွၢ်ဒၣ် 2 မိၤၡ့ အဆၢဒိၣ် 6 အဆၢဖိ 3 န့ၣ် ကစၢ်ယွၤစံးဝဲဒၣ်စီၤမိၤၡ့ ယမ့ၢ်တၢ်လၢယမ့ၢ်, ယမ့ၢ်တၢ်လၢယမ့ၢ်န့ၣ် ယမၤတၢ်ခဲလၢာ်သ့. အဃိသတးန့ၣ် ပှၤယူဒၤဖိကိးဒၣ် ကစၢ်ယွၤမံၤလၢ El Shaddai, အခီပညီန့ၣ်တၢ်မနုၤလဲၣ် more than enough, ကစၢ်ယွၤတဂၤလၢဆိၣ်ဂ့ၤတၢ်အါန့ၢ်ဒံးတၢ်လၢနဃ့, ဟ့ၣ်တၢ်အါန့ၢ်ဒံးတၢ်လၢနဘါထုကဖၣ်န့ၣ်လီၤ. တၢ်ဂ့ၢ်သၢခါတခါ ဒီးအကတၢၢ်တခါန့ၣ် ပကထံၣ်ဘၣ်ဝဲဒၣ် ယွၤလၢအမ့ၢ်သ့တၢ်လၢာ်ကစၢ်ယွၤ တၢ်တသ့တအိၣ်ဒီးအီၤန့ၣ် မ့ၢ်ကစၢ်ယွၤတဂၤလၢကဆှၢပတၢ်အိၣ်မူဆူညါန့ၣ်လီၤ. အဝဲအၢၣ်လီၤတၢ်ဒီးပှၤလၢကဆှၢပှၤဆူညါန့ၣ်လီၤ. ပမ့ၢ်ကွၢ် 2 မိၤၡ့ အဆၢဒိၣ် 14 အဆၢဖိ 15, စီၤမိၤၡ့ကိးထီၣ်ဝဲဒၣ်လၢတၢ်ကီတၢ်ခဲအဆၢကတီၢ်န့ၣ် ယွၤစံးဝဲဒၣ် ပျဲယပျဲၢ်ယဘီၣ် ပျဲယဖိယလံၤသ့ၣ်တဖၣ် ကလဲၤတၢ်ဆူညါန့ၣ်တက့ၢ်. တနံၤညါအံၤ ကစၢ်ယွၤဆှၢပှၤန့ၣ် တမ့ၢ်လၢပကကအုကစွါအဂီၢ်ဘၣ်, မ့ၢ်လၢတၢ်လၢပှၤဆိကမိၣ်ကဲထီၣ်တသ့အဂီၢ်န့ၣ် ကစၢ်ယွၤဆှၢပှၤဂီၢ်မုၢ်သ့ၣ်တဖၣ် အခီၣ်ဖံးအပျံၤတထီၣ်တဲာ်ဘၣ်, အအီကံတလီၢ်လံၤဘၣ်, တသးဝံၤသံနီတဂၤဘၣ်. ပှၤဂီၢ်မုၢ်အဂၤ 600,000 အနံၣ် 40, လၢစီၤမိၤၡ့ဆှၢ, လၢစီၤယိၤၡူတီခိၣ်ရိၣ်မဲ, ပတထံၣ်ဘၣ်သးဝံၤလီၤဒိသံနီတဂၤဘၣ်. အဃိကစၢ်ယွၤလၢအမ့ၢ်ကစၢ်ယွၤလၢနဘါအီၤဒီးယဘါအီၤန့ၣ်, မ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢကဆှၢပှၤ, ပမ့ၢ်ကွၢ်ထါစံးထီၣ်ပတြၢၤ 46, ယၡါယၤ 46 တဲလဲၣ်, ယမ့ၢ်ကစၢ်တဂၤလၢဆှၢသုလၢမိၢ်ဒၢလီၢ်ပူၤလံၤလံၤ, ကဆှၢသုတုၤလၢသုခိၣ်ဝါမဲပိာ် တုၤလၢတၢ်လၢတၢ်ပှဲၤန့ၣ်လီၤ. အမ့ၢ်ဒၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. အဃိန့ၣ် တနံၤညါအံၤ တၢ်လၢယအဲၣ်ဒိးတဲ တၢ်ကွၢ် တနံၤညါအံၤ ချ့မး, ပဝဲသ့ၣ်တဖၣ် ပကွၢ်လီၤပသးတဝးဘၣ်. တနံၤညါအံၤ ပဒီတဒၢပသးတဝးဘၣ်. နကကး ခြံစည်းရိုး ဧါ, နဆိကမိၣ်ကလိၤဧါ. နကကးဒ်သိးတရူးကီၢ် Great Wall ဧါ, Great Wall စ့ၢ်ကီးတလိၤဘၣ်. အဃိတနံၤညါအံၤ တၢ်အဂ့ၤကတၢၢ်န့ၣ် သ့ၣ်ညါလၢကစၢ်ယွၤကွၢ်နၤန့ၣ် ထါစံးထီၣ်ပတြၢၤ 121 တဟ့ၣ်နခီၣ်လီၤတလံၤဘၣ်မ့ၢ် တၢ်စံၣ်တဲၤတဲလီၤလၢယကစံၣ်တဲၤတဲလီၤအံၤန့ၣ် မနၤကယမါန့ၣ် လၢအနၣ်ရံၣ် 10 ဘၣ်မနုၤလဲၣ်န့ၣ် ယမါတဲယၤ ကွၢ်ဃာ်နဖိတဘျီ အဝဲကဟဲပှဲၤဒၣ် speed ထံမး, တၢ်တနံၤအံၤတၢ်အီၣ်ဘူၣ်စ့ၢ်ဒီး အဝဲဒၣ်ဟဲကတဲာ်ကတီၤ speed ထံ, ယဲနာ်က့ယကွၢ်မး, ယကွၢ်ယဖိအိၣ်လၢဒီပုၢ်ဒီဖိပၢ်ခံဂၤန့ၣ် ဒီဖိပၢ်ခံဂၤဘျီ ယတဲ အဝဲဒၣ်ဃ့ဝဲဒၣ်မၢ်ဖိ တၢ်ဖိမုၣ်တနံၣ်ခံလါလီၤန့ၣ် ဃ့ဝဲဒၣ်မၢ်ဒီးမၢ်ညိၣ်နစုဒီး ယဟံးန့ၢ်မၢ်ဖိဆံးဆံးဖိတဘ့ၣ် ကွၢ်ဝဲဒၣ်, အဘျီထးညိၣ်ဒီးဘူသီတဘူ, ဘူသီတဘူဒီးယကွၢ်အီၤ ပှၤအံၤအီၣ်ဒီးဝဲအခိၣ်တန့ၢ်လၢၤဘၣ်, လၢတၢ်မနုၤလဲၣ်န့ၣ် အဝဲဒၣ် န့ၣ် ပှၤဒုးကူအီၤ Barbie ဖိသ့ၣ်တဖၣ်န့ၣ် ဒ်သိးအဖံးအညၣ်မံသးန့ၣ် ဘူတခါန့ၣ် နဖူအီၤတဘျီဃီဘျါလီၤ. ဘျီန့ၣ် ယဲယဃၣ်ယမဲာ်လံ ဆိကမိၣ် ယဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ခဲမုၢ်ဆ့ၣ်လၢဘၣ်ထွဲဒီးတၢ်ဂ့ၢ်မနုၤလဲၣ် ကအိၣ်ဝဲအမံးနံး 10 ယၤ, ယက့ၤတရံးသး ယဖုးဘၣ်သး, ယဖိမုၣ်ယဆိကမိၣ်လၢဖျီၣ်ဃာ်လဲအီၤ, အစုဒီတခီဝါဖျါကနၣ်, တၢ်ကသံၣ်ဖီၣ်တဘူန့ၣ် ဒ်သိး snow လီၤန့ၣ်, ဖုပသ့ၣ်နၤ အစုဖဲဝါဖျါတကးဒံးဘၣ် ဖုပသ့ၣ်အခိၣ်သးဃံ, ဒီးမနၤခီနၣ်ရံၣ် 10 ယၤ တမ့ၢ်အီၤ snow အီၤဘၣ် ကသံၣ်ဖီၣ် နၢဒီတခါ, ဖုပသ့ၣ်အမဲာ်ဖံ ဖုလီၤပသ့ၣ်လံကိးညါတဘၣ်အမဲာ်ချံ, ဒီးဖုပသ့ၣ်နကွၢ်, ယမ့ၢ်သ့ၣ်ညါယဒိဃာ်အဂီၢ်တဘိ, နီၢ်နၤယဒိဂီၢ်တချုးဘၣ် ယဃ့ၢ်လီၤဘျီ အမဲာ်တခီပၤအံၤန့ၣ် ဝါညါကီးလၢကသံၣ် လဲၤကွၢ်ကသံၣ်တဘူလၢာ်တဝး, ကွၢ်လီၤသးလၢမၤဆိကမိၣ်လီၤသးလၢတနၢ်ခါဟီၣ်တဲဘၣ် ဖုပသ့ၣ်ကသံၣ်တခါမး, တၢ်အံၤဖုပသ့ၣ်ကိးညါတနံၤလၢမဲာ်ချံနကွၢ်မးတီၢ်ညါယုၢ်ကနၣ်, ဘျီန့ၣ်လီၤလၢတၢ်ဘျီအိၣ်, ဝဲပသရၣ်ဒီဒုး ဆိုတော့န့ၣ်တနံၤညါအံၤ ပဝဲလၢမ့ၢ်မိၢ်ပၢ်ဒၣ်လဲာ် ပကွၢ်ပဖိသ့ၣ်တဖၣ်တမ့ၢ်ကဝး, ပကွၢ်လီၤပသးစ့ၢ်ကီးတမ့ၢ်ကဝး, ပိာ်ဆိန့ၣ်န့ၣ် ပတသ့ၣ်ညါတၢ်လၢကမၤအသးဘၣ်. ဘၣ်ဆၣ်တနံၤအံၤလၢကစၢ်ယွၤလၢအကွၢ်လီၤပှၤန့ၣ် ကွၢ်ပှၤဝးညါကကနးနး, လၢအဝဲဒၣ်ဟ့ၣ်ပှၤတၢ်အၢၣ်လီၤဘူးလၢတၢ်မနုၤလဲၣ်, ယမ့ၢ်ကစၢ်တဂၤလၢကဆှၢသု ဒ်သိးယိၤဟၣ်အဆၢဒိၣ် 10 န့ၣ်တဲလဲၣ်, ဒ်ပှၤကွၢ်သိ အဝဲဒၣ်သ့ၣ်ညါဝဲဒၣ်အသိမံဒီးဆှၢဝဲဒၣ်လၢမဲာ်ညါဒီးလဲၤတၢ်ဒီးအသိပိာ်အခံအသိးန့ၣ်, ယအဲၣ်ဒိးဆှၢသုဒ်န့ၣ်န့ၣ်လီၤ. အဃိတနံၤအံၤကစၢ်ယွၤလၢအဆှၢပှၤန့ၣ်, မ့ၢ်ကစၢ်ယွၤတဂၤလၢအကွၢ်ပှၤကိးဆၢကိးကတီၢ်ဒဲး တုၤကစၢ်ယွၤကွၢ်ပှၤလံန့ၣ်, တနံၤညါအံၤ တၢ်အိၣ်မူလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဒၣ်လဲာ် တဟ့ၣ်ပှၤတၢ်လီၤမၢ်ဘၣ်. စီၤဒၤနံးယ့လး အဝဲဒၣ်ဖဲနၢ်ဟူဝဲဒၣ်တၢ်ကလုၢ်လၢပှၤလၢအဘါထီၣ်ခီဘီမုၢ်ကစၢ်ယွၤန့ၣ် ကဘၣ်တၢ်တ့ၢ်လီၤလၢမ့ၣ်အူပူၤလီၤ. စီၤဒၤနံးယ့လးသ့ၣ်ညါ ယကစၢ်ကွၢ်ယၤလီၤ. အဝဲဒၣ်တနံၤသၢဘျီ, သၢဘျီက့ၤလၢတကးပာ်လၢအဝဲဒၣ်အိၣ်ဒီးအိးထီၣ်ဝဲဒၣ်တြဲၤ ကွၢ်ဃီၤတၢ်ဆူယရူၤၡလ့ၣ်ဒီးဘါထုကဖၣ်, ယကစၢ်ကွၢ်ယၤလီၤ. ပကထံၣ်ဘၣ်ဝဲဒၣ် အကစၢ်ကွၢ်အီၤန့ၣ်လဲၤဖျါဖျဲး ဖဲပှၤတ့ၢ်လီၤလၢခ့ယုၢ်ပူၤန့ၣ်, စီၤပၤဒီတနၤဘံတန့ၢ်ဝံၤ စီၤဒၤနံးယ့လးမံန့ၢ်အဃိသတးန့ၣ် ထါစံးထီၣ်ပတြၢၤ 127 အဆၢဖိ 2, 3 တၢ်မနုၤလဲၣ်, ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အီၤလၢတၢ်မံလီၤ. ပှၤတနီၤနီၤကစၢ်ယွၤအဲၣ်အီၤအါတလၢဟဲဘါယွၤနာ်က့မံ, ဆိုတော့ မ့ၢ်တၢ်တခါလၢဘၣ်ပာ်သူၣ်ပာ်သးနီၤ. စီၤပၤဟဲကိးစီၤဒၤနံးယ့လးဧၢ, နကစၢ်ယွၤလၢနမၤတၢ်တထံၣ်ဃီန့ၣ် မ့ၢ်အံးထွဲကွၢ်ထွဲနၤကစီဒီဧါ. မုၢ်နၤခီ မုၢ်ဆါခီအိၣ်နီၤ, လၢကစၢ်ယွၤအမဲာ်ညါ မုၢ်နၤခီတအိၣ် မုၢ်ဆါခီတအိၣ်, စီၤဒၤနံးယ့လးအိၣ်လၢခ့ယုၢ်သ့ၣ်တဖၣ်အခၢၣ်သး တၢ်ဝဲဘ့ၣ်လီၤပှၤပၢနုာ်အီၤအီကၠံမါတဖၣ်န့ၣ် တၢ်ဂိၢ်သး, ခ့ယုၢ်သ့ၣ်တဖၣ်ဟဲမၤလၢာ်အီၤ. တနံၤအံၤအဝဲပကးပူၤလီၤသိမှ့, ပကးပူၤဒံးဒၣ်သိမှ့လီၤ. မ့မ့ၢ်စီၤဒၤနံးယ့လးကစၢ်ယွၤကတဲာ်ကတီၤန့ၢ်အီၤ လၢ ခြင်္သေ့အမွေး လၢအဝဲဒၣ်အိၣ်ဝဲဒၣ်လၢ ခ့ယုၢ်ပူၤ, ယကစၢ်လၢယမၤတၢ်တထံၣ်ဃီန့ၣ် စီၤပၤဧၢ မ်နမူတက့ၢ်, စီၤပၤဧၢ မ်နမူတက့ၢ်, ယကစၢ်လၢယမၤတၢ်တထံၣ်ဃီန့ၣ် အံးထွဲကွၢ်ထွဲယၤ, ခ့ယုၢ်အီၣ်ယၤတသ့ဘၣ်. ကစၢ်ယွၤကွၢ်ပဝဲသ့ၣ်တဖၣ်, ကွၢ်ပှၤဒ်သိးပဝဲသ့ၣ်တဖၣ်တၢ်အၢသုတဘၣ်ပဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် သ့တၢ်လၢာ်ကစၢ်ယွၤလၢတၢ်တသ့တအိၣ်ဒီးန့ၣ်, တနံၤညါအၢၣ်လီၤတၢ်ဒီးပဝဲသ့ၣ်တဖၣ်, ပမ့ၢ်ကွၢ်ဖဲလံာ်ယဟ့ၣ်ၡူးအဆၢဒိၣ် 8 အဆၢဖိ 21, 22 န့ၣ်, ဖဲစီၤယိၤၡူးအဝဲဒၣ်ကက့ၤဝဲဒၣ်ဆူဝ့ၢ်ယရူၤၡလ့ၣ်ဒီးကက့ၤသူၣ်ထီၣ်ဝဲဒၣ်တၢ်လုၢ်ဟံၣ်သ့ၣ်တဖၣ်န့ၣ်, အဝဲဒၣ် ချံးလီၤအသးလၢထံကျိအဟၣ်ဝါအနံၤ, ဒီးဒုၣ်တၢ်အီၣ်ဒီးဘါထုကဖၣ်ဒီး အးလီၤဝဲဒၣ်အသးလၢကစၢ်ယွၤအစုပူၤ လၢာ်လၢာ်ဆ့ဆ့လၢတၢ်လၢကမၤဝဲအဃိန့ၣ်, စီၤပၤကွၢ်သးကညီၤ စီၤယိၤၡူးဧၢ, နကက့ၤမး, နသုးဖိလၢတအိၣ်, ဒုၣ်ဒါသ့ၣ်တဖၣ်လၢခီလီၤနၤ, ဖိသၣ်လၢပာ်နါမၤဒ်လဲၣ်. ဖဲန့ၣ်ယဘၣ်ဆှၢလီၤန့ၢ်နၤသုးဖိဧါ. ပကထံၣ်ဘၣ်ဝဲဒၣ်အခဲအံၤပဝဲသ့ၣ်တဖၣ်, သုးဖိဟးခီဖိသၣ်သ့ၣ်တဖၣ်, မ့ၢ်ဟးခီတၢ် မ့ၢ်မၤပျံၤတၢ်တဘၣ်, အဃိသတးယခွးတၢ်ဒိတခါမနၤကဲ ယသဘီကၢ်, မိၢ်တဂၤတွံၢ်ထီၣ်တၢ်ဖိလီၤ တဲဖိပကလဲၤဒီးကၠိ, ထံၣ်ဝဲဖိသၣ်တလးထံၣ်ဝဲလၢကၠိသုး မိၢ်န့ၣ်ဟဲဆှၢလၢထးဟီဧါ, အဃိသတးယကွၢ်ယသဘီကၢ်, စီၤန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် သုးဖိသ့ၣ်တဖၣ်ခီတၢ်, တၢ်လီၢ်ကိးတီၤဒဲးလီၤ. ဘၣ်ဆၣ်တနံၤအံၤတၢ်လၢယမၤန့ၢ်တၢ်လၢစီၤယ့ၣ်ၡူးအအိၣ်န့ၣ်တၢ်မနုၤလဲၣ်. အဝဲဒၣ် အးလီၤအသးလၢကစၢ်ယွၤ, ဖဲန့ၣ်စီၤပၤတဲအီၤ, ယကဘၣ်ပျၢ်လီၤနၤသုးဖိလၢကဆှၢတၢ်ကလဲၤတၢ်ဒီးနၤ. ဖဲန့ၣ်အဝဲဒၣ်တဲဒၣ် ကစၢ်စီၤပၤဧၢ, ကျဲလၢယကက့ၤန့ၣ် ယအးလီၤလၢကစၢ်ယွၤစုပူၤဝံၤလံ, ယဒုၣ်တၢ်အီၣ်, ဘါထုကဖၣ်ဃ့ကျဲလၢအလိၤတဘိလၢကစၢ်ယွၤကဆှၢလီၤ. နသုးဖိကလဲၤတၢ်ဒီးယၤ ယမဲာ်ဆှး ယအဲၣ်ဒိးလဲၤတၢ်လၢကစၢ်ယွၤအတၢ်ဆှၢယၤန့ၣ်လီၤ. အဃိသတးန့ၣ် တနံၤညါအံၤပဝဲသ့ၣ်တဖၣ် ပစံးဘျုးကစၢ်ယွၤ လၢပဘါအီၤန့ၣ် ထါစံးထီၣ်ပတြၢၤ 82 ဆၢဖိ 1 သ့ၣ်လဲၣ်, လၢဟီၣ်ခိၣ်အံၤန့ၣ် ကစၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်ကစၢ်တဖၣ်လၢ ကစၢ်လၢကစံၣ်ညီၣ်ကစၢ်တဖၣ်အံၤန့ၣ် မ့ၢ်ဒၣ်ကစၢ်ယွၤလၢနၤဒီးယၤ ပဘါအီၤန့ၣ်လီၤ. အဃိန့ၣ်တနံၤညါအံၤ ကစၢ်လၢပဘါအီၤန့ၣ် မ့ၢ်သ့တၢ်လၢာ်လၢဆီတလဲကွံာ်ဝဲဒၣ် ပတၢ်စံၣ်စိၤတဲစိၤသ့ၣ်တဖၣ်သ့ လၢအကလုၢ်တီ, ဒီးအိၣ်ဒီးတၢ်အၢၣ်လီၤလၢကဆှၢပှၤတုၤလၢတၢ်လၢတၢ်ပှဲၤန့ၣ်, တနံၤညါအံၤပဝဲလၢအဒိးန့ၢ်ဝဲဒၣ်ကစၢ်ယွၤလၢပတၢ်မူပူၤသ့ၣ်တဖၣ်အံၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, ကယဲၢ်မ့ၢ်ပတၢ်ဘၣ်ယိၣ်ဘၣ်ဘီခဲလၢာ်အံၤန့ၣ်, အိၣ်ဒၣ်လီၤလၢကစၢ်ယွၤအဖီလာ်လီၤ. အဂ့ၢ်ဒ်လဲၣ်စံးဝဲဒၣ် ဖဲ 1 ယိၤဟၣ်အဆၢဒိၣ် 5 အဆၢဖိ 3 န့ၣ်, ပှၤလၢအမ့ၢ်ယွၤအဖိန့ၣ် မၤနၢၤဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤန့ၣ် မ့ၢ်လၢတၢ်စူၢ်တၢ်နာ်အဃိန့ၣ်လီၤ. အဃိတနံၤအံၤပဝဲလၢနၢ်ဟူကစၢ်ကလုၢ်ကထါကိးဂၤဒဲးလံ, လံာ်ဧ့ၤဘြံၤအဆၢဒိၣ် 4 အဆၢဖိ 2 တဲလဲၣ်, မ်ကစၢ်ယွၤအကလုၢ်ကထါလၢပနၢ်ဟူအီၤန့ၣ် ပကကျဲးတလီဒီးပတၢ်နာ်, ဒီးပကဒုးမူအီၤ, ဒီးပကမ့ၢ်ပှၤသ့ၣ်တဖၣ် လၢကဟဲထီၣ်ပှၤဂုၤသးလၢကစၢ်ယွၤအဂီၢ်ကိးဂၤဒဲးန့ၣ်တက့ၢ်န့ၣ်, မ့ၢ်တနံၤအံၤ ကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ် ကစၢ်ယွၤကတိၤတၢ်ဒီးပှၤလၢပကမူ ဒီးမၤလၤကပီၤ, ဒီးဒိးသန့ၤဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.